ဟါလၢအဂ့ၤကိးဂၤဒဲး, အဆိကတၢၢ်န့ၣ် ယတၢ်ခူစံးဘျုးဘၣ်ကစၢ်ယွၤအဘျုးအဖှိၣ်ဒိၣ်မးလၢယဒိးန့ၢ်ဘၣ် တၢ်ဆၢကတီၢ် ဒီးတၢ်ခွဲးတၢ်ယာ်လၢဟါကတီၢ်နၣ်ရံၣ်အဃိန့ၣ်လီၤ. အဃိဒီး လၢကိးဘျီဒဲး လံတၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤန့ၣ် ဒီးမၤကစ့ၢ်ကီး ယလဲၤမၤလၢပကူ ဒီးအဝဲသ့ၣ်အိၣ်ဒီးတၢ်တိာ်ဒီးလံာ်စီဆှံဒၣ်ဝဲ, ဒီးလၢဆီထံးသီစ့ၢ်ကီး ဒီးယသံကွၢ်အီၤ ဒီးတၢ်ဂ့ၢ် ဒီးတၢ်ဂ့ၢ်ခိၣ်တီဒီးလံာ်စီဆှံအဆၢသ့ၣ်တဖၣ် အိၣ်ဝဲဧါ, ဒီးတအိၣ်ဘၣ်ဒဲး. အဃိဒီး တဟါညါအံၤန့ၣ် ယဆိကမိၣ်က့ၤလၢ တၢ်လၢယကဘၣ်ဟ့ၣ်နီၣ်လီၤစၢ်ကလုၢ်ကထါ ဒီးပကမၤလိသကိးအဂီၢ်န့ၣ် ဒီးယဃုထၢဝဲဒၣ်လၢဝံယၡါယၤအဆၢဒိၣ် 53 အဆၢဖိ 5 န့ၣ်, ဝံယၡါယၤအဆၢဒိၣ် 53 အဆၢဖိ 5 ဒီးဘၣ်တၢ်ဆဲးဖျိးအီၤလၢပတၢ်ကမၣ်အဃိ, ဒီးဘၣ်တၢ်မၤသဘှံးအီၤလၢပတၢ်ဒဲးဘးအဃိလီၤ. တၢ်သိၣ်ဃီၣ်ဘၣ်ဃးဒီးပတၢ်ဃူတၢ်ဖိးန့ၣ်အိၣ်ဝဲလၢအလိၤ, ဒီးပဘျါက့ၤလၢအဘၣ်တီၢ်အဃိန့ၣ်လီၤ. ဒီးလံာ်စီဆှံတတီၤအံၤ ဒီးပဖးအီၤတဘျီဃီ ဒီးပနၢ်ပၢၢ်ဝဲလီၤ. မ့ၢ်တၢ်လၢကစၢ်ခရံာ်အဂ့ၢ်လီၤ. အဃိဒီး မ့ၢ်ကွၢ်က့ၤလၢလံတၢ်တၢ်ဘူၣ်တၢ်ဘါ တၢ်ရဲၣ်တၢ်ကျဲၤသ့ၣ်တဖၣ်အံၤန့ၣ် မ့ၢ်ဒၣ်လၢကစၢ်လၢ ဟ့ၣ်လီၤသး ဒီးဒိးသံသး ဒီးမုၢ်က လံာ်သးဝံၤန့ၣ် ပထံၣ်ဘၣ်ဝဲ, ဒီးလံာ်သးမုၢ်က 261, ဖဲန့ၣ်န့ၣ် တၢ်သးဝံၣ်အီၤန့ၣ် ပသ့ၣ်ညါဘၣ်စၢၤ, ဒီးအဃိဒီး ဖဲန့ၣ် တၢ်သးဝံၣ်အီၤန့ၣ်စံးဝဲဒၣ်, ဒီးအိၣ်ဝဲဒၣ်လွံၢ်ဆၢ, ဒီး လၢနဂီၢ်ယတူၢ်သံမး, ယဂီၢ်နတူၢ်စံးဧါ. ဒီးခံဘီန့ၣ်, ခံကျိာ်တကျိာ်န့ၣ်, ဒီးလၢနဂီၢ်ယစူးကွံာ်မူခိၣ်ထၣ်, နစူးကွံာ်နဲစံးဧါ. ဒီးသၢကျိာ်တကျိာ်န့ၣ်, လၢနဂီၢ်ယတူၢ်တၢ်ဖှီၣ်တၢ်ယာ်, လၢနတူၢ်စံးဧါ. ဒီးလၢအကတၢၢ်တတီၤန့ၣ်, ယဟ့ၣ်နတၢ်အါမး, ဟ့ၣ်ဆၢယၤစံးဧါ, နဟ့ၣ်ဆၢယၤစံးဧါ. အဃိဒီး ပကဆိကမိၣ်က့ၤ, ဒီးတဟါညါအံၤန့ၣ် ပကမၤလိသကိး လၢလံာ်မးသဲအဆၢဒိၣ် 26 ဒီး 27 အပူၤန့ၣ်, လံာ်မးသဲအဆၢဒိၣ် 26 ဒီး 27 အပူၤန့ၣ်, ဒီးပကမၤလိသကိး ဒီးပကဟံးန့ၢ်တၢ်ဂံၢ်တၢ်ဘါ မ့ၢ်ဒၣ်ယိယိလီၤ. ကစၢ်ခရံာ်အတၢ်တူၢ်တၢ်နးတၢ်ဖှီၣ်အဂ့ၢ် ဒီးကစၢ်ခရံာ်အတၢ်တူၢ်တၢ်နးတၢ်ဖှီၣ်အဂ့ၢ်န့ၣ် ပနၢ်ဟူညီနုၢ်, ဒီးပသ့ၣ်ညါဝဲ, ဒီးဖဲန့ၣ်အခါန့ၣ် ဖဲန့ၣ်န့ၣ် ပကမၤလိအီၤ တၢ်ဂ့ၢ်အိၣ်ဝဲဒၣ်လွံၢ်ဘီ, လွံၢ်ဘီန့ၣ်လီၤ. ဒီးကစၢ်ခရံာ်အတၢ်တူၢ်တၢ်နးတၢ်ဖှီၣ်လၢပဂီၢ်, ဒီးဘၣ်မနုၤအဃိ ဒီးကစၢ်ခရံာ်တူၢ်ဝဲဒၣ်လၢပဂီၢ်လဲၣ်, ဘၣ်မနုၤအဃိတူၢ်သံသးလဲၣ်. ဒီးလၢတၢ်တူၢ်ဘၣ်ခီၣ်ဘၣ်အပူၤန့ၣ်, ဒီးပကဆိကမိၣ်သကိး, အဃိဒီးတၢ်ဂ့ၢ်လွံၢ်ဘီ တၢတဘီန့ၣ် သးအတၢ်တူၢ်ဘၣ်, မ့ၢ်ဘၣ်တဲပယီၤကျိာ်န့ၣ် စိတ်နှလုံးနာကျင်တာ, နှလုံးသားနာကျင်, အဝဲသးဘၣ်ဒိဒိၣ်မး, သးဘၣ်ဒိဒိၣ်မး, ဘၣ်မနုၤလဲၣ် လံာ်မးသဲအဆၢဒိၣ် 26 ဆၢဖိ 37 ဒီး 38 န့ၣ်, ဒီးအသူၣ်အုးအသးအုး, ဒီးအသးလီၤဘၢမးလီၤ. တုၤနုၤတစုစံးဘၣ်အီၤ, တၢ်သးအုးအိၣ်ဝးတရံးယၤ တုၤယကသံတ့ၢ်လီၤ. ဖဲန့ၣ်လၢက့းတစ့မနၤ, ကစၢ်ခရံာ်အိၣ်ဒီးထုကဖၣ်ဒၣ်, ဒီးမ့ၢ်ပယီၤကျိာ်န့ၣ်စံးဝဲဒၣ် ငါသည်သေလောက်အောင် စိတ်နှလုံးအလွန်ညှိုးငယ်, ငါသည်သေလောက်အောင် စိတ်နှလုံးအလွန်ညှိုးငယ်, တၢ်သးအုးအိၣ်ဝးတရံးယၤ တုၤယကသံတ့ၢ်လီၤ. သးဘၣ်ဒိ, သးဘၣ်ဒိန့ၣ် လၢမ့ၢ်ကွၢ်က့ၤလၢဖဲန့ၣ် အပျဲၢ်အဘီၣ်သ့ၣ်တဖၣ် အဝဲလဲၤကိးဝဲဒၣ်, ဒီးလဲၤကိးဝဲဘၣ်ဆၣ်ဒီး ဒီးမ့ၢ်ဘၣ်တဲန့ၣ် အဝဲသ့ၣ်အံၤန့ၣ် အိၣ်ဒၣ်တၢ်မသံသလို, တဘၣ်ဃးသလို အဝဲသ့ၣ်အိၣ်ဝဲဒၣ်, ဒီးကစၢ်ခရံာ်ဒုး အဝဲခီၣ်ဘၣ် အဝဲတူၢ်ဘၣ် လၢအဝဲဘါထုကဖၣ်, အဝဲဘါထုကဖၣ်တၢ်, ဒီးဘၣ်ဆၣ်က့ဒီး ပျဲၢ်ဘီၣ်သ့ၣ်တဖၣ်အိၣ်မံခ့မံသပ့ၤ, အဃိဒီး အဝဲစံးဝဲဒၣ် လၢခိအံၤ လဲၤပူၤကွံာ်ယၤမ့ၢ်သ့ဒီး မ်အလဲၤပူၤကွံာ်ယၤတက့ၢ်. ဒီးပယီၤတၢ်ကတိၤအိၣ်ဝဲဒၣ်, စိတ်ထောင်းကိုယ်ကြေ ခီဖျိတၢ်ဘၣ်ဒိ လၢတဘျီဘျီလၢပတၢ်အိၣ်မူအိၣ်ဂဲၤ ခီဖျိပတၢ်ဘၣ်ဒိအဃိဒီး ပမၤမနုၤမးတသ့လၢၤဘၣ်. ပမၤတၢ်တသ့လၢၤဘၣ်. ပဘၣ်မၤမနုၤလဲၣ် ပတသ့ ပမၤတသ့လၢၤဘၣ်. ဒီးပတၢ်အိၣ်မူဒီးလၢပတၢ်လၢပကဘၣ်မၤသ့ၣ်တဖၣ်စ့ၢ်ကီး, တၢ်လၢပကဘၣ်မၤသ့ၣ်တဖၣ်စ့ၢ်ကီး ပတမၤလၢၤဘၣ်. ဘၣ်ဆၣ်က့ဒီး ဒီးဖဲကစၢ်ခရံာ်အတၢ်သးတၢ်တူၢ်ဘၣ်အံၤန့ၣ် ဒီးပကကွၢ်အဝဲ ဒီးမ့ၢ်က အဝဲသူၣ်အုးသးအုးဒိၣ်မး, ဒီးအဝဲလၢတၢ်ဘၣ်ဒိ လၢသူၣ်ဘၣ်ဒိသးဘၣ်ဒိအပူၤန့ၣ် ဒီးအဝဲ ဟံးန့ၢ်တၢ်ဂံၢ်တၢ်ဘါလၢကစၢ်, ခီဖျိ တဟါညါအံၤန့ၣ်မ့ၢ်ဒၣ် ကစၢ်ခရံာ်အတၢ်တူၢ်ဘၣ်အဖီခိၣ်န့ၣ် ဒီးပက ဒ်သိးပကဟံးန့ၢ်က့ၤ တၢ်ဂံၢ်တၢ်ဘါဒ်လဲၣ်, ပကဟံးန့ၢ်က့ၤ ပကဟ့ၣ်ဆၢက့ၤအဂီၢ်, ဒီးပကဘၣ်ဟ့ၣ်ဆၢက့ၤအဂီၢ်န့ၣ် ဒီးပကဘၣ်မၤဒ်လဲၣ်န့ၣ် ပကဆိကမိၣ်သကိး. အဃိဒီး နီၢ်ကစၢ်ခရံာ် တၢ်ဘၣ်တံာ်တာ်လၢပဂီၢ် လၢတၢ်ဘၣ်ဒိလၢပဂီၢ် လၢပဃိ, အဃိဒီး ပကဘၣ်ဆိကမိၣ်တဘျီဘျီ ဒီးမိၢ်ပၢ်သ့ၣ်တဖၣ်တဲဝဲဒၣ်, ဒီးလၢနဃိဒီး ယမဲာ်ထံလီၤလီၤ, ဒီးယသးဘၣ်ဒိလီၤ, ဒီးမိၢ်ပၢ်သ့ၣ်တဖၣ် ခီဖျိလၢဖိသ့ၣ်တဖၣ်လၢတဒိကနၣ်နၤ ခီဖျိလၢခိၣ်ဖိသ့ၣ်တဖၣ်လၢအိၣ်ထဲ အိၣ်လုၢ်ဖဲသးမၤဖဲသး, အဃိဒီး မိၢ်ပၢ်သ့ၣ်တဖၣ်အမဲာ်ထံလီၤ, ဒီးယသးဘၣ်ဒိဒိၣ်မး. အဃိဒီး ကစၢ်ခရံာ်စ့ၢ်ကီးလၢပဝဲသ့ၣ်တဖၣ် ဒီးအဝဲသးဘၣ်ဒိ, ဒီးဒ်န့ၣ်အသိး ဒီးပကဘၣ်သ့ၣ်ညါ, ဒီးပကဘၣ်သ့ၣ်ညါ ဒီးပကဘၣ်ပီၢ်ယၢ်လီၤက့ၤပသး ပကဘၣ်အိၣ်မူက့ၤ ဒ်ကစၢ်တၢ်ဘၣ်သးအဂီၢ်န့ၣ် ဒီးပကဘၣ်သ့ၣ်ညါကစၢ်ယွၤ, အဃိဒီး လၢပတၢ်အိၣ်မူ မ့ၢ်က တၢတဘီန့ၣ် သးတၢ်တူၢ်ဘၣ် ကစၢ်ခရံာ်အသးတၢ်တူၢ်ဘၣ်, စိတ်နှလုံးပိုင်း နာကျင်ခြင်း, စိတ်နှလုံးသား နာကျင်ခြင်း အဃိဒီး လၢကစၢ်ခရံာ်တူၢ်ဘၣ်ဝဲဒၣ်တၢတမံၤ, ဒီးခံမံၤတမံၤန့ၣ် မ့ၢ်လၢအပျဲၢ်အဘီၣ်, ဒီးမ့ၢ်လၢပှၤဂီၢ်မုၢ်သ့ၣ်တဖၣ်, ဒီးမ့ၢ်လၢတံၤသကိးသ့ၣ်တဖၣ် ပာ်တ့ၢ်အီၤအဃိ, ညိကွံာ်အီၤအဃိ, အဝဲသးဘၣ်ဒိဒိၣ်မးလီၤ. ဒီးလံာ်မးသဲ 26 ဆၢဖိ 40 န့ၣ်, ဒီးဟဲက့ၤဝဲဆူအပျဲၢ်အဘီၣ်အအိၣ်, ဒီးထံၣ်န့ၢ်ဝဲလၢအမံသပ့ၤ, ဒီးစံးဘၣ်စီၤပ့းတရူး, မ့ၢ်ဒ်လဲၣ်, သုဆိးသီဒီးယၤတနၣ်ရံၣ်ဧိၤတကဲဘၣ်ဧါ. ဒီးကစၢ်မူကစၢ်ခရံာ် အိၣ်ဒီးတၢ်သူၣ်ဘၣ်ဒိသးဘၣ်ဒိ, ဒီးအပျဲၢ်အဘီၣ်ကွၢ်လီၤ အပျဲၢ်အဘီၣ်န့ၣ် အပျဲၢ်အဘီၣ်န့ၣ် မံခ့မံသပ့ၤ, ဒီးကစၢ်ခရံာ် ဒီးစံးဘၣ်စီၤပ့းတရူး, မ့ၢ်ဒ်လဲၣ်, သုဆိးသီဒီးယၤတနၣ်ရံၣ်ဧိၤတကဲဘၣ်ဧါ. တၢ်ဘၣ်ဒိဒိၣ်မးလီၤ. ဒီးတကနၣ်ဃုာ်ဘၣ်. ခီပညီန့ၣ် တကနၣ်ဃုာ်ဘၣ်လၢအကစၢ်အဂီၢ်န့ၣ် အဝဲသ့ၣ်တကနၣ်ဃုာ်ဘၣ်. ဒီးဒ်န့ၣ်အသိး ပမ့ၢ်ကွၢ်က့ၤလၢလံာ်မးသဲအဆၢဒိၣ် 26, 46 န့ၣ်, ကွၢ်ကွၢ်, ပှၤဟ့ၣ်လီၤကွံာ်ယၤတဂၤန့ၣ် ဘူးထီၣ်လံ. အဝဲသးဘၣ်ဒိဒိၣ်မးလီၤ. စီၤယူဒၤအံၣ်စကၤရံး မ့ၢ်ပှၤတဂၤလၢစှၤလီၤကွံာ်ကစၢ်ခရံာ်, ဒီးအကစၢ်သ့ၣ်ညါဆိပာ်စၢၤ, ဒီးအဝဲသးဘၣ်ဒိဒိၣ်မး, ဒီးအဝဲအပျဲၢ်အဘီၣ်, ဒီးမ့ၢ်ဘၣ်တဲပယီၤန့ၣ် လူရင်း, အသားထဲက လောက်ထွက်, ပယီၤကလုာ်တဲဝဲဒၣ်, ကိုယ့်လူရင်းက ကိုယ့်ကို ရောင်းစားသွားတယ်။ ခံပြင်းတယ်ပေါ့နော်။ မ့ၢ်ဘၣ်တဲန့ၣ် ခံပြင်းတယ်။ ခံစားရတယ်၊ ပိုပြီး ခံစားရတယ်။ ဒီးတဘျီဘျီတဲဝဲဒၣ်, သူများ သူစိမ်းက လုပ်သွားတယ်ဆိုရင်တော့ ခံစားရသက်သာသေးတယ်။ ကိုယ့်မိသားစုထဲက လုပ်သွားတာ ပိုခံစားရတယ်။ ပတဲဝဲဒၣ်. ဒီးဒ်န့ၣ်အသိးကစၢ်ခရံာ်စ့ၢ်ကီး အဝဲတူၢ်ဘၣ်ခီၣ်ဘၣ်ဝဲ အပျဲၢ်တဂၤန့ၣ် အဝဲဆါကွံာ် ဒီးအကစၢ်အဃိဒီး အဝဲသူၣ်ဘၣ်ဒိသးဘၣ်ဒိဒိၣ်မးလီၤ. ဒီးဒ်န့ၣ်အသိး ပထံၣ်ဘၣ် လံာ်မးသဲ 26, 56 န့ၣ်, တုၤနုၤတစုအပျဲၢ်အဘီၣ်ခဲလၢာ်ဟးသဒၣ်အီၤ, ဒီးဃ့ၢ်ထီၣ်ကွံာ်ဝဲလီၤ. မတၤမးတအိၣ်လၢကစၢ်ခရံာ်ကပၤလၢၤဘၣ်. ဒီးဘၣ်ဃ့ၢ်ခဲလၢာ်လံ, မတၤမးတအိၣ်တ့ၢ်လၢၤဘၣ်, အိၣ်တ့ၢ်ဒၣ်ကစၢ်ခရံာ်တဂၤ. အဃိဒီး မ့ၢ်လၢအပျဲၢ်အဘီၣ်သ့ၣ်တဖၣ် ပှၤဂီၢ်မုၢ်သ့ၣ်တဖၣ် အဝဲသ့ၣ်ပာ်တ့ၢ်အီၤကစၢ်, ဒီးညိကွံာ်ဝဲဒၣ်အဃိဒီး ကစၢ်ခရံာ်အသးဘၣ်ဒိဒိၣ်မး. ယတူၢ်ဘၣ်ဒ်အံၤအဆၢကတီၢ်န့ၣ် မတၤမးတအိၣ်လၢယကပၤဘၣ်လဲၣ်. ယတၢ်ကွၢ်ဆၢၣ်မဲာ်သ့ၣ်တဖၣ်အပူၤန့ၣ် ဒီးမတၤမးတအိၣ်ဒီးယၤလဲၣ်. ဒီးမ့ၢ်ကွၢ်က့ၤလၢလံာ်မးသဲ 26, 69 စ့ၢ်ကီး, ဒီးဖဲန့ၣ်အလီၢ်ခံစ့ၢ်ကီး ပထံၣ်ဘၣ်စီၤပ့းတရူးသမၢဝဲဒၣ် ကစၢ်ခရံာ်သၢဘျီ, အပျဲၢ်အဘီၣ်, အပျဲၢ်တဂၤန့ၣ် သမၢဝဲဒၣ်သၢဘျီလီၤ. အဃိဒီး မုၢ်ကအပှၤဂီၢ်မုၢ်ဒီးအပျဲၢ်အဘီၣ်သ့ၣ်တဖၣ် အတံၤသကိးသ့ၣ်တဖၣ် ညိကွံာ်အီၤ, ပာ်တ့ၢ်အီၤ. ဒီးလံာ်မးသဲ 27 ဆၢဖိ 21 စ့ၢ်ကီးပထံၣ်ဘၣ် ပဒိၣ်ဖးဒိၣ်တဂၤန့ၣ်စံးဝဲဒၣ်, တၢ်လၢပှၤခံဂၤန့ၣ် မ့ၢ်အဘၣ်သုသးလၢယကပျၢ်လၢသုဂီၢ်ဖဲလဲၣ်တဂၤလဲၣ်. ဒီးအဝဲသ့ၣ်စံးဝဲဒၣ်, စီၤပရံယါဘၣ်လီၤ. ဒီးကစၢ်ခရံာ်န့ၣ် အဝဲသ့ၣ်ညိကွံာ် ပှၤဂီၢ်မုၢ်သ့ၣ်တဖၣ်ခဲလၢာ်န့ၣ် အဝဲသ့ၣ်ညိကွံာ်ဝဲဒၣ်. အဃိဒီး ပမ့ၢ်ကွၢ်က့ၤလၢပတၢ်အိၣ်မူ ဒီးလၢပတၢ်လဲၤခီဖျိပူၤ, ဒီးပတံၤသကိးသ့ၣ်တဖၣ်လၢအိၣ်လၢပကပၤ, ဒီးပတံၤသကိးသ့ၣ်တဖၣ်လၢပမၤသကိးတၢ်သ့ၣ်တဖၣ်, ဒီးအဝဲသ့ၣ်မ့ၢ်ပာ်တ့ၢ်ပှၤဒီး ပတၢ်အိၣ်မူ, ဒီးပခံစားဘၣ်, ဒီးပတူၢ်ဘၣ်, ဒီးဘၣ်မနုၤအဃိလဲၣ်. ဘၣ်မနုၤအဃိလဲၣ်. ဒီးပမၤသကိးအီၤသကိးလဲၤသကိးတၢ်ဝံၤဒီးအခဲအံၤန့ၣ် အဝဲသ့ၣ်ပာ်တ့ၢ်လံ. ဘၣ်မနုၤအဃိလဲၣ်. ဒီးကစၢ်ခရံာ်စ့ၢ်ကီး အဝဲတူၢ်ဘၣ်ဝဲမ့ၢ်ကသးအတၢ်တူၢ်ဘၣ်, စိတ်နှလုံးနာကျင်ခြင်းရှိတဲ့အချိန်မှာ ထပ်ပြီးတော့ အပျဲၢ်အဘီၣ်သ့ၣ်တဖၣ်န့ၣ် အတံၤသကိးသ့ၣ်တဖၣ်န့ၣ် အပှၤဂီၢ်မုၢ်သ့ၣ်တဖၣ်န့ၣ် ညိကွံာ်အီၤ, အဝဲသးဘၣ်ဒိဒိၣ်မးလီၤ. ဒီးတၢ်ဘီတဘီန့ၣ် ဒီးဘၣ်တၢ်ဒုၣ်တွဲၤအီၤအဃိလီၤ. ဒီးမ့ၢ်ဘၣ်တဲန့ၣ် အဝဲ မတရားစွပ်စွဲခံရတယ်, ကဲ့ရဲ့ခံရတယ်, အိၣ်ထဲတၢ်တူၢ်ဘၣ်လီၤ. ဒီးလံာ်မးသဲ 26, 59 န့ၣ် ပှၤလုၢ်တၢ်အဒိၣ်တဖၣ် ဒီးပှၤသးပှၢ်အတၢ်အိၣ်ဖှိၣ်ခဲလၢာ်န့ၣ် ဃုတၢ်အုၣ်အသးကဘျံးကဘျၣ်ထီဒါယ့ၣ်ၡူး ဒ်သိးအကမၤသံအီၤလီၤ. ဒီးပှၤလုၢ်တၢ်အဒိၣ်သ့ၣ်တဖၣ်, ဒီးပှၤသးပှၢ်သ့ၣ်တဖၣ်, ဒီးအဝဲသ့ၣ်ဃုဝဲဒၣ်တၢ်ကမၣ်, ဒီးဃုဝဲတၢ်အုၣ်အသးကဘျံးကဘျၣ်ထီဒါယ့ၣ်ၡူး, အဝဲသ့ၣ်ထီဒါ အဝဲသ့ၣ်ဃုတၢ်ကမၣ်သ့ၣ်တဖၣ်လၢကစၢ်ယ့ၣ်ၡူးဒီး အဝဲသ့ၣ်စံးအၢစံးသီအီၤ, ဒီးဒ်န့ၣ်အသိးလံာ်မးသဲ 26, 68 န့ၣ် ခရံာ်ဧၢ, မ့ၢ်မတၤဒဲနၤတဂၤလဲၣ်. စံးဘၣ်တဲဘၣ်ပှၤလၢဝံၤအကျိာ်တက့ၢ်. ဒီးမ့ၢ်ဘၣ်တဲ ပဖိသၣ်ခါပဂဲၤလိာ်ကွဲ, တဂၤတဂၤ ဖိသၣ်တဂၤအငိအခိၣ်န့ၣ် ပှၤတဂၤလဲၤမၤဝဲဒၣ်အခိၣ်, မတၤမၤနခိၣ်လဲၣ်, ပှၤအိၣ်ဝဲဒၣ်အါဂၤသၢဂၤလွံၢ်ဂၤအကျါန့ၣ် မတၤလဲၣ်, ဒီးပဟးသံကွၢ် ဝဲလိာ်ကွဲ, ဒီးဒ်န့ၣ်အသိး ခဲအံၤစ့ၢ်ကီး ကစၢ်ခရံာ်ပှၤဒဲအီၤမဲာ်, မတၤဒဲနမဲာ်လဲၣ်, တဲအီၤလၢဝံၤအကျိာ်, ဒ်သိးဖိသၣ်ဂဲၤလိာ်ကွဲစ့ၢ်မး, ဒီးကစၢ်ခရံာ် အဝဲတူၢ်ဘၣ်ဝဲ မ့ၢ်ကသးတၢ်တူၢ်ဘၣ်, ဒီးအပှၤဂီၢ်မုၢ်သ့ၣ်တဖၣ်ပာ်တ့ၢ်အီၤညိကွံာ်အီၤ, ဒီးဖဲအဝဲအိၣ်ဒီးတၢ်သူၣ်ဘၣ်ဒိသးဘၣ်ဒိအဆၢကတီၢ်, ဒီးပှၤဂဲၤလိာ်ကွဲစ့ၢ်မး, ဒ်သိးပှၤဂဲၤလိာ်ကွဲဖိသၣ်စ့ၢ်မး, အဝဲသ့ၣ်မၤဝဲဒၣ် လှောင်ပြောင်, လှောင်ပြောင်န့ၣ် ကဲယဲၢ် ဒုၣ်တွဲၤ, အဃိဒီးကစၢ်ခရံာ်ကတူၢ်ဘၣ်ထဲလဲၣ်, ဒီးပကဆိကမိၣ်သကိး, ဒီးလံာ်မးသဲ ဆၢဒိၣ် 27, 29 စ့ၢ်ကီး, ဒီးဒုၣ်ဒွဲၣ်အီၤ, ဒီးစံးဝဲဒၣ်, ပှၤယူဒၤဖိအစီၤပၤဧၢ, မ်နဘၣ်တၢ်အမုာ်တက့ၢ်. ဒီးထူးပှဲၤအီၤ ဒီးပှၤဂီၢ်မုၢ်သ့ၣ်တဖၣ်ထူးပှဲၤအီၤ, ပှၤတနီၤနီၤထူးပှဲၤအီၤ, ဒီးဒ်န့ၣ်အသိးဒီးဒုၣ်ဒွဲၣ်အီၤ, အဃိဒီး ပမ့ၢ်ကွၢ်က့ၤလၢပှၤတနီၤနီၤ, ဒီးပှၤအိၣ်ဝဲဒၣ်အါမံၤ, ပှၤအိၣ်ဝဲဒၣ်အါဂၤ, ဒီးပှၤတနီၤနီၤမၤဝဲဒၣ်အကလုာ်ကလုာ်, ပှၤတနီၤမၤဝဲဒၣ် ဒီးအမျိုးမျိုး, ဒီးလံာ်မးသဲ 27, 39 စ့ၢ်ကီးပထံၣ်ဘၣ်, ဒီးပှၤလ့ၤလိၣ်လ့ၤထီၣ်တဖၣ်လၢန့ၣ် ကျၢၤကၤအခိၣ်, ဒီးဒုၣ်ဒွဲၣ်အီၤ, ဒီးစံးဝဲဒၣ်, ပှၤလၢအမၤလီၤပှီၢ်ကွံာ်တၢ်လုၢ်ဟံၣ်, ဒီးမၤထီၣ်က့ၤဝဲလၢသၢနံၣ်အတီၢ်ပူၤတဂၤဧၢ, အုၣ်က့ၤခီၣ်က့ၤဒၣ်နသးတက့ၢ်. နမ့မ့ၢ်ယွၤအဖိခွါဒီး ဟဲက့ၤလီၤလၢထူၣ်စုညါအလိၤတက့ၢ်. အဝဲစ့ၢ်ကီးမ့ၢ်တၢ်ဒုၣ်ဒွဲၣ်, ကဲယဲၢ်, ကဲယဲၢ်န့ၣ် အပြစ်တင်န့ၣ်, အဃိဒီး အိၣ်လၢပှၤလၢ ပှၤလ့ၤလိၣ်လ့ၤထီၣ်တဖၣ်လၢကျဲတဖၣ်န့ၣ်, ပှၤလၢလဲၤတၢ်လၢကျဲသ့ၣ်တဖၣ်န့ၣ် အဝဲသ့ၣ်ဒုၣ်ဒွဲၣ်ကစၢ်ခရံာ်, ဒီးကစၢ်ခရံာ်ကတူၢ်ဘၣ်ထဲလဲၣ်. ဒီးလံာ်မးသဲ ဆၢဒိၣ် 27, 44 စ့ၢ်ကီးပထံၣ်ဘၣ်, တၢ်ဘျၣ်လၢအဘၣ်ပျၢ်ထီဃုာ်ဒီးအီၤလၢထူၣ်စုညါအလိၤတဂၤ, ဒီးစ့ၢ်ကီးဒုၣ်ဒွဲၣ်ဝဲကစၢ်ယ့ၣ်ၡူးခရံာ်. အဃိဒီး ကစၢ်ခရံာ်လၢတၢ်တူၢ်ဘၣ် တၢ်သၢမံၤတမံၤ တၢ်ဒုၣ်ဘၣ်တၢ်ဒုၣ်ဒွဲၣ်အီၤ, မတရားစွပ်စွဲ ကဲ့ရဲ့ခြင်း တၢ်သ့ၣ်တဖၣ်အံၤန့ၣ် အဝဲတူၢ်ဘၣ်, တဆီဘၣ်တဆီန့ၣ် အဝဲကတူၢ်ဘၣ်ထဲလဲၣ်. ဒီးပဆိကမိၣ်သကိးတက့ၢ်. ဒီးလံာ်ဘီတဘီဒီးအကတၢၢ်တဘီန့ၣ် အဝဲနီၢ်ခိအတၢ်တူၢ်ဘၣ်, ကိုယ်ခန္ဓာနာကျင်ခြင်း, နီၢ်ခိအတၢ်တူၢ်ဘၣ်. လံာ်မးသဲ 26, 67 တုၤလၢ 68 န့ၣ်, တုၤနဆူပှၤထူးပှဲၤအမဲာ်, ဒီးထိအီၤ, ဒီးတနီၤနီၤဒဲအီၤ. ဒီးပှၤထိအီၤလီၤ. ပှၤထူးပှဲၤအမဲာ်, ဒီးဒ်န့ၣ်အသိးပှၤတနီၤဒဲအမဲာ်သး, ဒီးပှၤမၤဝဲဒၣ်ဒ်သိးပှၤဂဲၤလိာ်ကွဲဖိသၣ်စ့ၢ်, ဒီးအဝဲတူၢ်ဘၣ်ဝဲဒၣ်, အဝဲခိးဘၣ်ဝဲဒၣ် ကစၢ်ခရံာ်တတဲတၢ်မနုၤမးဘၣ်. ဒီးအဝဲခိၣ်သလုးစ့ၢ်ကီးအိၣ်ဒီးတၢ်ဆူးတၢ်မဲာ်သ့ၣ်တဖၣ်လၢအဝဲကဘၣ်ဖျိးဝဲ မ့ၢ်ကဆါထဲလဲၣ် လၢထူၣ်စုညါလၢအယီၢ်ဝဲ, ဒီးအဝဲအယီၢ်ဝဲန့ၣ် လၢအကျဲစ့ၢ်ကီး အဝဲလီၤဃံၤဝဲအဘျီဘျီ, ဒီးဃ့ဝဲထဲန့ၣ်ညါန့ၣ် အဝဲဘၣ်ယီၢ် ဘၣ်တူၢ်ဘၣ်ဝဲ အဝဲနီၢ်ခိ, အဝဲတူၢ်ဘၣ်အါမးလီၤ. ဒီးပမ့ၢ်ကွၢ်က့ၤလၢအစုဒီးအခီၣ်သ့ၣ်တဖၣ်စ့ၢ်ကီး ပှၤတီၢ်လၢထး, မ့ၢ်ဘၣ်တဲ ခဲအံၤဆၢကတီၢ်န့ၣ် ပမ့ၢ်ကွဲးကါတဆံတက့ၢ်ဒၣ်လဲာ်န့ၣ် ပမၤလၢထုံးစံ, ဒီးကစၢ်ခရံာ် တမ့ၢ်လၢထုံးစံဘၣ်, အဝဲကတူၢ်ဘၣ်ထဲလဲၣ်, တူၢ်ဘၣ်ဝဲထဲလဲၣ်, တီၢ်လၢထး ကဆါထဲလဲၣ်. အဃိဒီးလံာ်မးသဲ 27, 50 န့ၣ် ယ့ၣ်ၡူးကိးပသူထီၣ်ကဒီးလၢအကလူးဖးဒိၣ်ဝံၤဒီး အသးဟးထီၣ်ဝဲလီၤ. အဝဲကတူၢ်ဘၣ်, တူၢ်ဘၣ်ထဲလဲၣ်န့ၣ် ပသ့ၣ်ညါ, အဝဲကိးပသူထီၣ်ဖးဒိၣ် အကလူးဖးဒိၣ်လီၤ. အကလူးဖးဒိၣ်ဝံၤဒီး အသးဟးထီၣ်ကွံာ်ဝဲလီၤ. ကစၢ်ခရံာ်တူၢ်ဘၣ်, မ့ၢ်တၢ်တူၢ်ဘၣ်သ့ၣ်တဖၣ်အံၤန့ၣ် မ့ၢ်တၢ်လၢပဂီၢ်လီၤ. လၢပတၢ်ဒဲးဒုၣ်ဒဲးဘးသ့ၣ်တဖၣ်အဃိ, လၢပဝဲပှၤဟီၣ်ခိၣ်ဖိခဲလၢာ် အဝဲတူၢ်ဝဲဒၣ်. အဃိဒီး မ့ၢ်က လံာ်ဒၤဝံး 261, နဝီၢ်ယတူၢ်သံမး, ယဝီၢ်နတူၢ်ဆံးအါ. ဒ်န့ၣ်အသိး ခံကတီၢ်ဒီးမ့ၢ်က နဝီၢ်ယစူးကွံာ်မူခိၣ်ထါ, နစူးကွံာ်န့ၣ်ဆံးအါ. နဝီၢ်ယတူၢ်တၢ်ဖှီၣ်တၢ်ယာ်, ယဝီၢ်နတူၢ်ဆံးအါ. ဒီးနဝီၢ်ယဟ့ၣ်နတၢ်အါမး, နဟ့ၣ်ဆၢယၤဆံးအါ. ပကဘၣ်ဟ့ၣ်ဆၢက့ၤတၢ်လီၤ. ပမ့ၢ်သ့ၣ်ညါယွၤအတၢ်အဲၣ်, ပမ့ၢ်သ့ၣ်ညါကစၢ်ခရံာ် လၢအဝဲအတူၢ်သံသး, တူၢ်ဆါခီၣ်ဆါသးသ့ၣ်တဖၣ်လၢပဂီၢ်အံၤဒီး ပတၢ်အိၣ်မူ ဒီးပတၢ်ကဘၣ်ဟ့ၣ်ဆၢက့ၤ, ဒီးပကဘၣ်ဟ့ၣ်ဆၢက့ၤ. အဃိဒီး လံာ်ဒၤဝံး 363 န့ၣ် အခီၣ်ထံးတကျိၤအံၤန့ၣ်တဲဝဲဒၣ်, ယၤခဲလၢာ်နၤနီတစဲး, ခံကျိၤတကျိၤအံၤန့ၣ် ယၤတနီၤ ဒီးနၤတနီၤ, သၢကျိၤတကျိၤန့ၣ် စှၤလၢယၤ ဒီးအါလၢနၤ. လၢခံကတၢၢ်တကျိၤန့ၣ် နၤခဲလၢာ် ယၤနီတစဲး. ပမ့ၢ်သ့ၣ်ညါကစၢ်ယွၤလၢအဲၣ်နၤ, ဒီးကစၢ်ခရံာ်လၢဒိးသံသး တူၢ်ဆါခီၣ်ဆါတၢ်တူၢ်ဘၣ်တၢ်နးတၢ်ဖှီၣ် မ့ၢ်သ့ၣ်ညါလီၤတံၢ်လီၤဆဲး, ဒီးပကမ့ၢ်ဖိသ့ၣ်တဖၣ်လၢနၤခဲလၢာ် ယၤနီတစဲး, ဒီးပကဟ့ၣ်ဆၢသကိး. အဃိဒီး ပကမၤကတၢၢ် လၢတၢ်ကစီၣ်လၢ လံာ်ဒၤဝံး 363, ဒီးပကဆ့ၣ်နီၤသးဝံၣ်သကိး, ဒီးပကမ့ၢ်ဒၣ်တၢ်ဟ့ၣ်လီၤ တၢ်ပာ်စီဆှံက့ၤဒီးမ့ၢ်တၢ်စ့ၢ်ကီး တၢ်လၢကစၢ်အဂီၢ် ဒီးပကမၤသကိးအဂီၢ်န့ၣ် မ့ၢ်တၢ်အၢၣ်လီၤတခါတမံၤန့ၣ်လီၤ. ဒီးပကသးဝံၣ်သကိး 363 ဒီးပကဆ့ၣ်နီၤသးဝံၣ်ကိးဆၢဒၢးတက့ၢ်. ယၤနီၣ်တစဲး, မ်ကစၢ်ယွၤဆိၣ်ဂ့ၤလုၢ်ထါ ဆိၣ်ဂ့ၤပှၤကိးဒံးဘၣ်.